Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January 15 သီ 2022 နီၤ, မ့ၢ်ဝဲဒၣ် Saturday မုၢ်ဘူၣ်ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤ, ဒီးခဲအံၤန့ၣ် ယကတဲပၠးသု documentary နီၤ, case လၢအကဲထီၣ်နီၤ, လၢအဝဲန့ၣ် ပကတဲတၢ်လၢအဟူထီၣ်သးလီၤက့, အမၤပှံၢ်ထီၣ်ဝဲဒၣ်ပှၤကမျၢၢ်အသးက့နီၤ, လၢအဝဲန့ၣ် ပိာ်မုၣ်တဂၤန့ၣ် မၤသံဝဲဒၣ်အဖိခံဂၤနီၤ, မၤသံဝဲဒၣ်အဖိခံဂၤ လၢအသးလီဝဲဒၣ်နီၤ, ပှၤပိာ်ခွါတဂၤန့ၣ် လၢအကဲဝဲဒၣ်အကဲဒိၣ်ဒီးအဒိၣ်တၢ်ဂ့ၤအဃိနီၤ, ဒီးအဖိခံဂၤန့ၣ်နီၤ အိၣ်ဝဲဒၣ်နီၤ, အဝဲန့ၣ် 3 နံၣ်တဂၤ လၢအမံၤမ့ၢ်ဝဲဒၣ် Michael, ဒီး 14 လါဖိတဂၤနီၤ, 1 နံၣ်ဒီး 2 လါဖိလီၤနီၤ, လၢအမံၤမ့ၢ်ဝဲဒၣ် Alexander နီၤ, ဒီးမၤသံဝဲဒၣ်ဒ်လဲၣ်န့ၣ်နီၤ ကတဲပၠးသုနီၤ, အဆိကတၢၢ်န့ၣ်နီၤ ကဲထီၣ်ဝဲဒၣ်န့ၣ်လၢ 1994 ဖဲန့ၣ်နီၤ, 1994 ကဲထီၣ်ဝဲဒၣ်လၢနီၤ အဝဲန့ၣ် North Carolina ဖဲန့ၣ်နီၤ, ကဲထီၣ်ဝဲဒၣ်လၢ North Carolina ဖဲန့ၣ်, ဒီး sorry တမ့ၢ် North Carolina ဘၣ်, South Carolina နီၤ, ကဲထီၣ်ဝဲဒၣ်လၢ South Carolina ဖဲန့ၣ် လါ October နီၤ, လါ October အပူၤနီၤ, အဝဲန့ၣ် ကမ့ၢ်ဒၣ်လါ October 14 သီ ယကွၢ်လီၤတ့ၢ်ဒၣ်မုၢ်နံၤမုၢ်သီဖဲအံၤ Okay နီၤ, လါ October အပူၤဒီးဝဲန့ၣ်နီၤ, Susan Smith နီၤ, အဝဲအမံၤမ့ၢ်ဝဲဒၣ် Susan Smith ဒၣ်ဝဲနီၤ, အဝဲန့ၣ် ကိးဝဲဒၣ်ပလံး ဒီးအဝဲန့ၣ် report ထီၣ်ဝဲဒၣ်လၢနီၤ အဖိဒၣ်ဝဲန့ၣ်နီၤ, အဖိခွါခံဂၤဒၣ်ဝဲန့ၣ်နီၤ, အဝဲန့ၣ် ပှၤစံၣ်ကၠီၤတၢ်နီၤ, ဒီးတဲဝဲဒၣ်လၢနီၤ ဘၣ်ဝဲဒၣ်လၢတၢ်ခံနီၤ, အဝဲလဲၤ အဝဲဒ်သိးကန့ၢ်ဝဲဒၣ်ကလံၤဆှံအဂီၢ်မ့ၢ်နီၤ, အသးတံာ်တာ်ဒီးကန့ၢ်ဝဲဒၣ်ကလံၤဆှံအဂီၢ်န့ၣ်နီၤ, အဝဲန့ၣ်နီၤ ကိးထီၣ်ဝဲဒၣ်အဖိခွါခံဂၤနီၤ, ထၢနုာ်ဝဲဒၣ်လၢကါပူၤနီၤ, မ့ၢ်ဝံၤန့ၣ်နီၤ လဲၤဝဲဒၣ်လၢ Walmart နီၤ, လဲၤဝဲဒၣ်လၢ Walmart ဝံၤန့ၣ်နီၤ, ဆိကမိၣ်ဝဲဒၣ်လၢကလဲၤဝဲဒၣ်လၢအသကိးအဟံၣ်နီၤ, ဒီးတချုးဒ်လၢကလဲၤလၢအသကိးအဟံၣ်ဘၣ်န့ၣ်နီၤ, တဲဒၣ်ကလဲၤဟးနီၣ်ဝဲဒၣ်ကါလၢအဝဲန့ၣ် ပကတဲတၢ်လၢတၢ်ပျီပူၤတစဲးဖိနီၤ, တဲဒၣ်ဒ်န့ၣ် ဒီးဖဲလၢအနီၣ်ဝဲဒၣ်ကါအခါန့ၣ်နီၤ, ဘၣ်လၢအဝဲန့ၣ် မ့ၣ်အူဂီၤလၢအဝဲန့ၣ် ပှၤပတုာ်ဝဲဒၣ်ကါဖဲန့ၣ်န့ၣ်, တဲဒၣ်လၢပှၤသူဖံခွါတဂၤနီၤ, တဲဒၣ်လၢကါပလံးတဂၤန့ၣ် ပတုာ်ဝဲဒၣ် ခီဖျိလၢအဝဲကါပတုာ်မ့ၢ်နီၤ, ဟဲထိဝဲဒၣ်အီၤလၢ ဟဲပကတဲတၢ်လဲၣ်နီၤ နုာ်ဝဲဒၣ်လၢအကါပူၤနီၤ, နဲၣ်ဝဲဒၣ်အကပၤလၢအဝဲန့ၣ်ကျိနီၤ, ကျိမ့ၢ်ဝံၤန့ၣ်နီၤ မၢဝဲဒၣ်အဝဲစံၣ်လီၤနီၤ, ဒီးအဝဲန့ၣ် ကါပလံးတဂၤန့ၣ် စံၣ်နီၣ်ဝဲဒၣ်ကါတခိၣ်န့ၣ် ဒီးအဝဲန့ၣ်အဖိခံဂၤလၢအကိာ်ပူၤနီၤ, ဒီးဖဲန့ၣ်န့ၣ်နီၤ အဝဲန့ၣ်တၢ်ကစီၣ်သ့ၣ်တဖၣ်န့ၣ်နီၤ, တၢ်ကစီၣ်သန့နီၤ ဒ်သိး media သ့ၣ်တဖၣ်န့ၣ်နီၤ, အဝဲန့ၣ် interview အီၤမ့ၢ်ဂ့ၤနီၤ, မၢအဒိဝဲဒၣ်ဒ်သိးပှၤမၢအကတိၤလီၤတၢ်မ့ၢ်ဂ့ၤနီၤ, လၢအဝဲကတိၤလီၤတၢ်နီၤ, ဒီးဃ့ကညးဝဲဒၣ်နီၤ ဒ်သိးလၢပှၤကဟဲက့ၤဆှၢက့ၤအဖိနီၤ, ဒီးတဲဝဲဒၣ်မ့ၢ်နီၤ, လၢဖဲအံၤနီၤ တဲဒၣ်နီၤ တဲဒၣ်လၢအဝဲန့ၣ် မိၢ်မိၢ်အဲၣ်သုဒိၣ်မးနီၤ, ဆၢမုၢ်လၢ်လၢအဝဲန့ၣ်သုကဟဲက့ၤနီၤ, ပှၤလၢဟးကၠီယဖိသ့ၣ်တဖၣ်ကဟဲက့ၤဆှၢက့ၤနီၤ, ဒီးဟီဒၢးယၢၤမ့ၢ်နီၤ, လၢအဝဲန့ၣ် camera မဲာ်ညါမ့ၢ်နီၤ, ဒီးပှၤဃုစၢၤဝဲဒၣ်နီၤ, ပလံးသ့ၣ်မတၤသ့ၣ် ပှၤလီၢ်ကဝီၤဖိမ့ၢ်ဂ့ၤနီၤ သးကညီၤနီၤ ဃုစၢၤအီၤမ့ၢ်နီၤ, ဒီးဃုစၢၤဝဲဒၣ်အီၤနီၤ သပှၢ်ပှၢ်လီၤနီၤ, 9 သီအတီၢ်ပူၤညါနီၤ, လၢ 9 သီအတီၢ်ပူၤညါန့ၣ်နီၤ ပှၤဃုစၢၤဝဲဒၣ်အဖိနီၤ, ဘၣ်ဆၣ်ဒီးနီၤ လၢခံန့ၣ်နီၤ ပှၤပာ်သူၣ်ပာ်သးဝဲဒၣ်လၢအဝဲတၢ်စံးတၢ်ကတိၤသ့ၣ်တဖၣ်န့ၣ်နီၤ, အဖိန့ၣ်နီၤ ဒ်သိးကလၤဝါကျိာ်န့ၣ် နတဲန့ၣ်အိၣ်ဝဲဒၣ်လၢ present tense ဒီး past tense မ့ၢ်ဧါနီၤ, စံးတၢ်န့ၣ် တၢ်လၢအပူၤကွံာ်ဒီး တၢ်လၢအဝဲန့ၣ် အကဲထီၣ်ဝဲဒၣ်ခဲအံၤန့ၣ် နသူဝဲဒၣ် ဂီၢ်သရဲန့ၣ်လီၤဆီမ့ၢ်ဧါနီၤ, ဒီးအဝဲမ့ၢ်တဲဒၣ်လၢအအဲၣ်အဖိန့ၣ်နီၤ တဲဒၣ်လၢ ယအဲၣ်တ့ၢ်သုနီၤ, စံးတၢ်န့ၣ်လီၤဂာ်လၢအပူၤကွံာ်လံနီၤ, ဖျါဝဲဒၣ်ဒ်သိးအဖိန့ၣ်တအိၣ်လၢၤဘၣ်ဒ်န့ၣ်အပိစါမ့ၢ်နီၤ, ဒီးလၢခံန့ၣ်နီၤ အဝဲန့ၣ် ပှၤဟးလူၤကွၢ် လူၤသံကွၢ်ဝဲဒၣ်နီၤ, အဝဲဟ့ၣ်လီၤဝဲဒၣ် evidence သ့ၣ်တဖၣ်လၢအလဲၤဝဲဒၣ် Walmart မ့ၢ်ဂ့ၤ အကလဲၤလၢအသကိးအဟံၣ်မ့ၢ်ဂ့ၤ ဒ်န့ၣ်သ့ၣ်တဖၣ်မ့ၢ်နီၤ, ဒီးပှၤလဲၤသံကွၢ်လၢ Walmart, Walmart camera နီၤ, Walmart camera မ့ၢ် ပှၤလဲၤသံကွၢ်လၢ Walmart နီၤ, ပှၤလၢအမၤတၢ်လၢ Walmart လၢတၢ်တဟါညါန့ၣ် တဲဒၣ်လၢနီၤ အတထံၣ်ဝဲဒၣ်လၢနီၤ Susan Smith အဝဲန့ၣ်နီၤ ဟဲနုာ်ဝဲဒၣ်နီတဘျီဘၣ်နီၤ, ဒီးအဝဲန့ၣ် ပှၤသံကွၢ်အသကိးသ့ၣ်တဖၣ် အသကိးသ့ၣ်တဖၣ်တဲစ့ၢ်ကီးဝဲဒၣ်လၢ အတတဲလၢအကဟဲလၢအဝဲသ့ၣ်အဟံၣ်စ့ၢ်ကီးဘၣ်မ့ၢ်နီၤ, ဒီးအဝဲတဝဲန့ၣ်နီၤ ပလံးတဝဲတဲအီၤမ့ၢ်နီၤ, နတဲဒၣ်န့ၣ် အမ့ၢ်ကီအမ့ၢ်တီက့ၤဧါနီၤ, ဘၣ်မနုၤဃိလဲၣ်နီၤ, ပဆဲးကွၢ်ဝဲဒၣ်နတၢ်ကတိၤသ့ၣ်တဖၣ်န့ၣ်နီၤ အတဖိးမံလိာ်သးဘၣ်နီၤ, နတဲပှၤလၢန့ၣ်ဂၤတမျိုး နတဲပှၤလၢအံၤဂၤတမျိုး အခိၣ်အမဲာ်တကၠီၣ်လိာ်သးဘၣ်နီၤ, ဒီးအဝဲန့ၣ်နီၤ အဝဲဖဲန့ၣ်လၢ အဝဲ အဖိ မၤသံဝဲအဖိခါန့ၣ်နီၤ ဘၣ်လၢအဝဲ separate ဒီးအဝၤနီၤ, အဝၤမံၤမ့ၢ်ဒၣ် David မ့ၢ်နီၤ. ဘၣ်ဆၣ်ဒီးခီဖျိလၢအဖိသံဝဲဒၣ်ဒ်ဆၢကတီၢ်န့ၣ်နီၤ ပကတဲတၢ်လဲၣ်နီၤ အဝၤဒၣ်ဝဲသးကညီၤအီၤမ့ၢ်နီၤ, ဒီးအဝဲသ့ၣ်ပကတဲတၢ်လဲၣ် ဖီၣ်လိာ်စုဒီးဃုအဖိမ့ၢ်ဧါနီၤ, ဒီးအဖိဝဲန့ၣ် ကပျးန့ၢ်သုဖိသၣ်ခံဂၤဝဲအံၤနီၤ, လီၤအဲၣ်လီၤကွံနီၤ. အဝဲအဒိၣ်တဂၤန့ၣ် အမံၤမ့ၢ်ဝဲဒၣ် Michael နီၤ, အိၣ်ဝဲဒၣ် 3 နံၣ်ဖိနီၤ, အဆံးတဂၤန့ၣ် အမံၤမ့ၢ်ဝဲဒၣ် Alexander နီၤ, အိၣ်ဝဲဒၣ်နီၤ 1 နံၣ်ဒီး 2 လါဖိလီၤနီၤ. ဒီးအဝဲမၤသံဝဲဒၣ်ဒ်လဲၣ်န့ၣ်နီၤ, ခဲကနံၣ်န့ၣ်နီၤ အဝဲ confess ဝဲဒၣ်နီၤ, အဝဲကွဲးလီၤဝဲဒၣ်လၢလံာ်ပူၤနီၤ. ဒီးလၢခံန့ၣ်နီၤ အဝဲန့ၣ်ပလံးသ့ၣ်ညါဝဲဒၣ်လၢနီၤ အဖိဝဲအံၤန့ၣ်နီၤ တမ့ၢ်လၢအကလီၤမၢ်ဘၣ်နီၤ. အဝဲတဲလၢပှၤသူဖံနီၤ ကပျံၤခွါတဂၤနီၤ, ပှၤသံကွၢ်အီၤ ကပျံၤခွါတဂၤမၤသးဒ်လဲၣ်ဒ်လဲၣ်န့ၣ် လီၤတံၢ်လီၤဆဲးန့ၣ် အဝဲတဲဝဲဒၣ်တဘၣ်က့ၤဘၣ်နီၤ. ဒီးအဝဲန့ၣ် တဲဝဲဒၣ်လၢကပျံၤခွါတဂၤန့ၣ်နီၤ စံၣ်နီအကါန့ၣ်နီၤ ပှၤတထံၣ်ထွဲကဒီးနီတဂၤဘၣ်လၢကျဲမုၢ်ခိၣ်ဖးဒိၣ်တၢ်န့ၣ်မ့ၢ်နီၤ. လၢခံအီၤဒ်န့ၣ်နီၤ အဝဲကစၢ်ဒၣ်ဝဲန့ၣ်နီၤ ပှၤဘၣ်ဆီကယီယီ ပှၤမၢဝဲဒၣ်လၢအ confess နီၤ. ဒီးအဝဲန့ၣ်ကဲဝဲဒၣ်လၢသရိာ်ပူၤမ့ၢ်နီၤ, ပှၤလဲၤကိးဝဲဒၣ်လၢသရိာ်ပူၤနီၤ. အဝဲန့ၣ် တချုးဒ်လၢအဝဲ confess ဘၣ်န့ၣ် တဘျုးဘျီနီၤ ပှၤ interview အီၤမ့ၢ်ဂ့ၤနီၤ, ပှၤသံကွၢ်သံဒိးတၢ်မ့ၢ်ဂ့ၤနီၤ, ဒီးအဝဲန့ၣ် ပှၤဘါန့ၢ်ယွၤသ့ၣ်မ့ၢ်ဂ့ၤနီၤ, ဒ်သိးကထံၣ်န့ၢ်က့ၤအဖိယၤနီၤ. ဒီးအဝဲန့ၣ်လၢခံန့ၣ်နီၤ အဝဲကစၢ်ဒၣ်ဝဲန့ၣ် အၢၣ်လီၤက့ၤဝဲဒၣ်နီၤ. ဘၣ်မနုၤဃိလဲၣ် pressure သ့ၣ်တဖၣ်အါထီၣ်မ့ၢ်ဧါ, ပလံးတဲအီၤလၢ နတဲဒၣ်န့ၣ်အခိၣ်အမဲာ်တကၠီၣ်လိာ်သးဘၣ်နီၤ. ဒီးအဝဲန့ၣ် ပှၤလူၤဃုသ့ၣ်ညါဒီးအဝဲန့ၣ် နသကိးစ့ၢ်ကီးတတဲလၢနကဟဲဘၣ်လၢ Walmart ပှၤမၤတၢ်စ့ၢ်ကီးတထံၣ်လၢနလဲၤဘၣ်နီၤ. ဒီးလၢခံန့ၣ်နီၤ အဝဲ confess ဝဲဒၣ်ကွဲးလီၤဝဲဒၣ်လၢနီၤ အမၤသံဝဲဒၣ်အဖိနီၤ, ဒီးအမၤသံဝဲဒၣ်ဒ်လဲၣ်နီၤ. အဝဲန့ၣ် အဟးနီၣ်ဝဲဒၣ်ကါမ့ၢ်နီၤ, အဝဲအံၤန့ၣ်ကဲဝဲဒၣ်အကါတခိၣ်လီၤမ့ၢ်နီၤ, အဟးနီၣ်ဝဲဒၣ်ကါနီၤ လၢအကဲဝဲဒၣ် ထၢနုာ်ဝဲဒၣ်အဖိခံဂၤလၢကါလီၢ်ခံမ့ၢ်နီၤ, လၢဆ့ၣ်နီၤဝဲဒၣ်လၢ car seat ပူၤတဂၤဒီးအဝဲတဂၤန့ၣ်နီၤ မၤဒီးပျံၤ car seat ပူၤဒီးအဝဲတဂၤန့ၣ် ခံဂၤလၢဆ့ၣ်နီၤ car seat ပူၤဒီးအဝဲန့ၣ် ပာ်ဃာ်ဒီး car seat belt န့ၣ်မ့ၢ်ဧါနီၤ. ဒီးတဲဝဲဒၣ်လၢနီၤ အဝဲလဲၤဝဲဒၣ်လၢကမါဖဲန့ၣ်နီၤ, ဘျီဒ်န့ၣ်နီၤ တဲဒၣ်လၢတၢ်တဟါန့ၣ် အဝဲအဲၣ်ဒိးမၤသံလီၤဝဲဒၣ်အသးက့နီၤ. ဘၣ်ဆၣ်ဒီးနီၤ အဝဲနီၣ်နုာ်လီၤဝဲဒၣ်ကါဝဲန့ၣ်လၢထံကမါပူၤနီၤ, နီၣ်နုာ်လီၤဝဲဒၣ်ကါဝဲန့ၣ်လၢထံကမါပူၤဒီး လဲၤနုာ်လီၤဝဲဒၣ်တကုာ်လီၤဒ်န့ၣ်နီၤ, အဝဲဖုးဘၣ်အသးန့ၣ် အဝဲစံၣ်လီၤဝဲဒၣ်နီၤ, အဝဲစံၣ်လီၤဝဲဒၣ် ဘၣ်ဆၣ်ဒီးတပတုာ်ဝဲဒၣ်ကါဘၣ်နီၤ, အဝဲန့ၣ် ပျၢ်လီၤဝဲဒၣ်ကါ brake ဒီးအဝဲန့ၣ်အဖိခံဂၤအိၣ်လၢတၢ်လီၢ်ခံနီၤ ပျၢ်လီၤကွံာ်ဝဲဒၣ်လၢထံကျါပူၤမ့ၢ်နီၤ, ဒီးအဖိခံဂၤန့ၣ်လီၤစူၣ်နီၤ, ခွံသီဝံၤအလီၢ်ခံမးန့ၣ်နီၤ အဝဲတဲဖျါထံန့ၣ်နီၤ ပှၤပှံထီၣ်ညါနီၤ, ပှၤပှံထီၣ်ညါနီၤ ပှၤဘၣ်သးမၤသံအီၤလၢအဝဲန့ၣ်တၢ်ပျီပူၤလီၤနီၤ. ဘၣ်မနုၤဃိလဲၣ်နီၤ အဝဲတဲဝဲဒၣ်စ့ၢ်ကီးလၢနီၤ ပှၤကပျံၤဖိအစံၣ်ကၠီၤဖိနီၤ အဃိသတးန့ၣ်နီၤ ဘၣ်ဒိဝဲဒၣ်နီၤ ပှၤကပျံၤတဝၢသ့ၣ်နီၤ, ဘၣ်မနုၤဃိလဲၣ် တမ့ၢ်လၢပှၤကပျံၤဖိအစံၣ်ကၠီၤဘၣ်, အဝဲတဲလၢပှၤကပျံၤဖိအစံၣ်ကၠီၤအဃိန့ၣ်နီၤ ပှၤပှံထီၣ်အီၤနီၤ လၢထံကီၢ်ဒီဘ့ၣ်ဃၣ်ဃၣ်ညါနီၤ. ဒီးအဝဲတဝဲန့ၣ်နီၤ လၢခံန့ၣ်နီၤ တၢ်သ့ၣ်ညါက့ၤဝဲဒၣ်လၢနီၤ အဝဲ တၢ်ကဲထီၣ်သးဖဲန့ၣ်အဆၢကတီၢ်န့ၣ်နီၤ ဘၣ်လၢအတဲာ်တီပာ်တ့ၢ်ဝဲဒၣ်အီၤနီၤ, အဝဲမၤဝဲဒၣ်တၢ်လၢ company တဖျၢၣ်န့ၣ်နီၤ, company တဖျၢၣ်န့ၣ်နီၤ အဝဲန့ၣ် အဝဲကဲဝဲဒၣ် secretary မ့ၢ်နီၤ, ကဲဒၣ် secretary ဒ်သိး ကိး phone ပှၤကိး phone သ့ၣ် ဖီၣ် phone သ့ၣ်နီၤ, မၤအဝဲန့ၣ် ဒ်န့ၣ်သ့ၣ်တဖၣ်နီၤ, မၤဒၣ်လၢတၢ်မဲာ်ညါ secretary ဒ်န့ၣ်နီၤ. ဒီးအဝဲန့ၣ်နီၤ ပာ်အဲၣ်တီဝဲ စဲးဝဲဒၣ်ဒီးအဝဲန့ၣ် company ဝဲန့ၣ်နီၤ အကစၢ်နီၤ အဖိခွါနီၤ, ဆိကမိၣ်ပာ်အဲၣ်တီလိာ်သးတစဲးတမှဲအံၤမ့ၢ်နီၤ, အဖိခွါလၢအမ့ၢ်ဒၣ် Tom နီၤ, ဒီးအဝဲစဲးဝဲဒၣ်တၢ်ပိာ်ခွါတဂၤအံၤနီၤ, ဘၣ်ဘါဝဲဒၣ်အဆၢကတီၢ်လၢအဝဲဒၣ်အဝၤန့ၣ်နီၤ လီၤဖးလိာ်သး, ပတဲတမ့ၢ်လၢဟံးလံာ်လီၤဖးဒံးဘၣ်နာ်က့ အိၣ်လီၤဖးလိာ်သးဒ်န့ၣ်အဆၢကတီၢ်နီၤ. ဒီးတၢ်ပိာ်ခွါတဂၤန့ၣ် ပာ်တ့ၢ်အီၤနီၤ, တၢ်ပိာ်ခွါတဂၤန့ၣ် ပာ်တ့ၢ်အီၤ ဘၣ်မနုၤဃိလဲၣ် တၢ်ပိာ်ခွါတဂၤန့ၣ် တဲဒၣ်လၢနီၤ သးတသးလီဝဲဒၣ်ပှၤဖိဘၣ်မ့ၢ်နီၤ, ဒီး ပှၤတသးလီပှၤဖိအိၣ်ဘၣ်ဒီးဝံၤယၤနီၤ, မ့ၢ်ဧါ, တမ့ၢ်ယၤန့ၣ်ဘၣ်နီၤ, အဝဲဒၣ်ဝဲန့ၣ်နီၤ လဲၤမၤသံဝဲဒၣ်အဖိခံဂၤန့ၣ်နီၤ. အဝဲလၢခံန့ၣ်နီၤ အဝဲက့ၤကွဲးဝဲဒၣ်လံာ်နီၤ, ကွဲးဃ့ထီၣ်ဝဲဒၣ် ကွဲးဝဲဒၣ်လံာ်လၢ South Carolina ပဒိၣ်နီၤ, ဒ်သိးလၢကမၤစှၤလီၤန့ၢ်ဝဲဒၣ်အဝဲ sentence နီၤ, ပှၤစံၣ်ညီၣ်ဝဲဒၣ်လၢ sentence န့ၣ်နီၤ တစိၤသးမ့ၢ်နီၤ, ပှၤတဟ့ၣ်အီၤ death sentence ဘၣ်နီၤ, ပှၤတစံၣ်ညီၣ်သံအီၤဘၣ်နာ်က့ ပှၤဟ့ၣ်အီၤလၢတစိၤသးဒီး အဝဲကွဲးဃ့ထီၣ်ဝဲဒၣ်တၢ်မၤစၢၤလၢ ဃ့ကညးဝဲဒၣ်လၢပဒိၣ်နီၤ, တဲဒၣ်လၢနီၤ ပှၤတဲလၢနီၤ သးသးလီပှၤပိာ်ခွါအဃိန့ၣ် သးမၤသံဝဲဒၣ်သးဖိနီၤ, ဘၣ်ဆၣ်ဒီးတမ့ၢ်ဘၣ်နီၤ, တဲဒၣ်လၢသးဘၣ်ဝဲဒၣ် depression နီၤ, သးအဲၣ်ဒိးမၤသံလီၤသးဖဲန့ၣ်ဆၢကတီၢ်မ့ၢ်နီၤ, အဃိသတးန့ၣ်တဲဒၣ်ဒ်န့ၣ်နီၤ. ဒီး အဂၤတမံၤန့ၣ်နီၤ အဝဲစ့ၢ်ကီးနီၤ တၢ်ပိာ်မုၣ်တဂၤအံၤစ့ၢ်ကီးန့ၣ် အိၣ်စ့ၢ်ကီးဝဲဒၣ်လၢအ history နီၤ အိၣ်စ့ၢ်ကီးဝဲဒၣ် history လၢနီၤ အဖိသၣ်ခါန့ၣ်နီၤ အပၢ်ယၢ်တဝဲန့ၣ်နီၤ မၤတရီတပါအီၤစ့ၢ်ကီးက့နီၤ မၤပယွဲၢ်အီၤက့မ့ၢ်နီၤ. ဒီးအဝဲအပၢ်ယၢ်တဝဲန့ၣ်နီၤ လၢအဝဲအိၣ်ဝဲဒၣ် 13 နံၣ်နီၤ 14 နံၣ်လံၤလံၤန့ၣ်နီၤ အပၢ်ယၢ်တဝဲန့ၣ်နီၤ မံဃုာ်အီၤဒ်န့ၣ်သ့ၣ်နီၤ မၤပယွဲၢ်အီၤနီၤ. ဒီးအဲၣ်ဒိးစံးတၢ်န့ၣ် ဘၣ်ဒိဝဲဒၣ်ခိၣ်နူာ်တၢ်ဆိကမိၣ်သ့ၣ်မတၤသ့ၣ်ယဲနီၤ သးတၢ်တူၢ်ဘၣ်ခီၣ်ဘၣ်သ့ၣ်နီၤ. ဒီးလၢအဝဲဖိသၣ်ခါတချုးဒ်လၢအမိၢ်ဟံးဝၤသီခါန့ၣ် အပၢ်န့ၣ်နီၤ ကစၢ်မၤသံလီၤအသးက့နီၤ အပၢ်န့ၣ် suicide က့မ့ၢ်နီၤ. ဒီးအဝဲန့ၣ်နီၤ လၢအအိၣ်အထီၣ်ဝဲဒၣ်ကၠိန့ၣ် 13 နံၣ်ခါတဘျီန့ၣ်နီၤ အကစၢ်ကူၣ်ဒ်သိးမၤသံလီၤသးက့နီၤ 16 နံၣ်တဘျီနာ်က့ အဝဲကူၣ်မၤသံလီၤသးအီဝဲဒၣ် aspirin ဒီဒူၣ်ဒီထၢဒ်န့ၣ်က့မ့ၢ်နီၤ. ဘၣ်ဆၣ်ဒီးနီၤ အဝဲဒိၣ်ထီၣ်န့ၣ်န့ၣ်နီၤ ပာ်အဲၣ်တီဝဲဒၣ်ဒီးအတဲာ်တီနီၤ လၢအဝဲတဂၤအံၤမ့ၢ်နီၤ လၢအဝၤလၢအဖိခံဂၤအံၤနီၤ David နီၤ. ဒီးလၢအသးနံၣ်ဝဲဒၣ် 19 နံၣ်ခါန့ၣ်နီၤ အဖျီဝဲဒၣ်အသးဒီး David နီၤ. ဒီးတၢ်ပိာ်ခွါဝဲအံၤဟီဒ်န့ၣ် လၢအဝၤတဂၤန့ၣ် ဒ်အသးပှၢ်န့ၢ်အီၤတနံၣ်ဖိမ့ၢ်နီၤ. ဒီးအထီၣ်ဖိန့ၢ်ဝဲဒၣ်ခံဂၤနီၤ လၢအမ့ၢ်ဝဲဒၣ် Michael ဒီး Alexander ဒၣ်ဝဲမ့ၢ်နီၤ ထီၣ်ဖိန့ၢ်ဝဲဒၣ်ခံဂၤနီၤ. ဘၣ်ဆၣ်ဒီးတဲဒၣ်လၢအဝၤနာ်က့သ့ၣ် အဲၣ်ဘၢအဝဲနာ်က့အဲၣ်ဘၢအဝၤနီၤ ယၤခီယၤခီဒ်န့ၣ်လီၤမ့ၢ်နီၤ. လၢခံဒီးနီၤ အဝဲလဲၤမၤတၢ်လၢ company ဖျၢၣ်အံၤဒီးနီၤ ပာ်အဲၣ်တီဒီးသထ့အဖိခွါဒီးအဝဲန့ၣ် ပကတဲတၢ်လဲၣ်နီၤ အဝဲန့ၣ်သထ့ဖိခွါဒ်န့ၣ် တဲအီၤလၢနဖိအိၣ်နီၤ ယတသးလီပှၤဖိသၣ်ဘၣ်မ့ၢ် တသးလီဖိဘၣ်နီၤ. ဒီးသထ့ဖိခွါဂၤဒ်န့ၣ် အိၣ်ဝဲဒၣ် 27 နံၣ်မ့ၢ်နီၤ. ဒီးအဝဲန့ၣ်နီၤ ဒ်သိးကဒိးန့ၢ်ဘၣ်က့ၤဝဲဒၣ်သထ့ဖိခွါအတၢ်အဲၣ်ဧါနီၤ ဒ်သိးတၢ်ကသးကညီၤဒ်န့ၣ်အဂီၢ်နီၤ အဝဲမၤသံဒၣ်ဖိနီၤ မ့ၢ်ဝံၤန့ၣ်နီၤ တဲဝဲဒၣ်လၢ တဲဝဲလီၤသးကညီၤဝဲဒၣ်လၢ ကပလံၤအကံကၠီၣ်အဖိအဒ်ဒ်ဘၣ်သ့ၣ်မ့ၢ်နီၤ ခွံသီအတီၢ်ပူၤညါနီၤ ဒ်အီၤလီၤဒၣ်နီၤ လၢ camera မဲာ်ညါနီၤ ခွံသီအတီၢ်ပူၤညါမ့ၢ်နီၤ. ဒီးလၢအဝဲထီၣ်ဝဲဒၣ်ကွီၢ်ဘျီခါန့ၣ်နီၤ အဝဲအပၢ်ယၢ်နီၤ အပၢ်ယၢ်န့ၣ်နီၤ အပၢ်ယၢ်ဒၣ်ဝဲန့ၣ်နီၤ လဲၤထီၣ်ပကတဲတၢ်လဲၣ် ကတိၤစ့ၢ်ကီးတၢ်ဒီးတဲစ့ၢ်ကီးဝဲဒၣ်လၢနီၤ လၢဝဲန့ၣ် Susan Smith အိၣ် 16 နံၣ်ခါန့ၣ် တဲဒၣ်လၢအမံဃုာ်ဝဲနီၤ ဒ်န့ၣ်ဒ်ဘၣ်အဃိန့ၣ်နီၤ တဲဒၣ်လၢအတၢ်ဆိကမိၣ်သ့ၣ်မတၤသ့ၣ်ဘၣ်ဒိဒီး တဲဒၣ်လၢတၢ်ကဲထီၣ်ဝဲအံၤန့ၣ် တမ့ၢ်ဝဲဒၣ်လၢ Susan Smith အတၢ်ကမၣ်ဘၣ်နီၤ ကဲဝဲဒၣ်လၢအဝဲအတၢ်ကမၣ်လီၤနီၤ တဲဝဲဒၣ်ဒ်န့ၣ်သ့ၣ်က့နီၤ အဝဲန့ၣ်အပၢ်ယၢ်ဒၣ်ဝဲနီၤ လဲၤတဲဝဲဒၣ်ဒ်န့ၣ်က့နီၤ ဒီး အဝဲန့ၣ် ကဲထီၣ်သးန့ၣ်နီၤ အဝဲလဲၤမၤသံအဖိန့ၣ် sorry, October 25 သီနီၤ 1994 မ့ၢ်နီၤ လၢအဝဲလဲၤမၤသံအဖိန့ၣ်နီၤ October 25 သီ 1994 မ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ထီၣ်ဝဲဒၣ်ကွီၢ်ဘျီဝံၤန့ၣ်နီၤ ဘၣ်စံၣ်ညီၣ်လီၤဝဲဒၣ်လၢကဘၣ်လီၤဘၣ်ဝဲဒၣ်ဃိၣ်မ့ၢ်နီၤ ကဘၣ်လီၤဘၣ်ဝဲဒၣ်ဃိၣ်တစိၤသးမ့ၢ်နီၤ ပှၤတစံၣ်ညီၣ်သံအီၤက့ဘၣ်နီၤ. ဒီးခဲအံၤန့ၣ် အဝဲအိၣ်ဝဲဒၣ်လၢဃိၣ်ပူၤ လၢအဝဲန့ၣ် လၢ South Carolina ဖဲန့ၣ်စ့ၢ်ကီးလီၤနီၤ အိၣ်ဝဲဒၣ်လၢဃိၣ်ပူၤဒၣ်ဝဲနီၤ ဒီး July 22 သီ 1995 ဖဲန့ၣ်နီၤ တၢ်ထံၣ်န့ၢ်လၢအတၢ်ကမၣ်အိၣ် ဒီးအဝဲန့ၣ် စးထီၣ်လၢန့ၣ်လံၤလံၤန့ၣ် အဝဲအိၣ်ဝဲဒၣ်လၢဃိာ်ပူၤတၢ်စံၣ်ညီၣ် လၢဃိာ်တၢ်စံၣ်ညီၣ် ဒီးပဖးဘၣ်ဝဲဒၣ်အဂ့ၢ်လၢနီၤ အဝဲအိၣ်လၢဃိာ်ပူၤနာ်က့ အမံဃုာ်ဝဲဒၣ်ဒီးပှၤခိးဝဲဒၣ်ဃိာ်နီၤ မ့ၢ်ဂ့ၤ ဒီးပှၤခိးဃိာ်တဂၤန့ၣ် ပှၤထုးထီၣ်ကွံာ်အီၤလၢတၢ်မၤနီၤ ဒီးအဝဲပာ်အဲၣ်တီစ့ၢ်ကီးပှၤလၢဒ်သိး online ပူၤကၢန့ၣ်သ့ၣ်နီၤ ဆှၢန့ၢ်အီၤစ့သ့ၣ်မတၤသ့ၣ် အဝဲသူတၢ်မူၤတၢ်ဘှီသ့ၣ်ကလုာ်ကလုာ်လၢဃိာ်ပူၤကၢန့ၣ်လီၤနီၤ. ဘၣ်သ့ၣ်သ့ၣ်န့ၣ်နီၤ တဲဒၣ်လၢ 2024 န့ၣ် အဝဲကန့ၢ်ဘၣ် parole လၢကဟးထီၣ်ဘၣ် တဟးထီၣ်ဘၣ်ဒ်န့ၣ် တသ့ၣ်ညါဘၣ် ဘၣ်ဆၣ်ဒီးနီၤ ကန့ၢ်ဘၣ်ဒၣ် parole အဝဲအ parole ခိၣ်န့ၣ် ကဆၢတဲာ်ဝဲဒၣ်ဒ်လဲၣ်အီၤန့ၣ် တၢ်တသ့ၣ်ညါဘၣ်နီၤ. အဝဲန့ၣ်မ့ၢ်ဒၣ်တၢ်လီၢ်လၢနီၤ အဝဲအဖိခံဂၤမ့ၢ်နီၤ အဝဲန့ၣ် အဝဲလဲၤမၤသံဝဲဒၣ်အလီၢ်မ့ၢ်နီၤ ဒီးအဝဲလဲၤနီၣ်နုာ်လီၤဝဲဒၣ်ကါနီၤ လၢအမ့ၢ်ဒၣ် Mazda Portage နီၤ 1990 နီၤ ဒီးလဲၤနီၣ်နုာ်လီၤဝဲဒၣ်လၢနီၤ John D Long Lake မ့ၢ်နီၤ အဝဲန့ၣ်ထံကမါဖျၢၣ်အမံၤမ့ၢ်ဝဲဒၣ် John D Long Lake မ့ၢ်နီၤ. တုၤလၢခဲအံၤန့ၣ်နီၤ တၢ်လီၢ်ဖဲန့ၣ်ဒၣ်ဝဲန့ၣ်နီၤ အဝဲန့ၣ် ပာ်ပာ်လီၤန့ၢ်ဝဲဒၣ်ဒ်သိး အဖိခံဂၤတၢ်သ့ၣ်နီၣ်နီၤ တဲဒၣ်ပှၤလဲၤဟးကွၢ်ကီန့ၣ် အိၣ်ဝဲဒၣ်အါမးနီၤ. ဘၣ်ဆၣ်ဒီးတဲဒၣ်လၢပှၤလဲၤကွၢ်ကီဒၣ်သ့ၣ်တဖၣ် ပှၤဖိသၣ်လီၤအုးဝဲဒၣ်ထံ အိၣ်ဝဲဒၣ်ခံဂၤသၢဂၤ လၢန့ၣ်လံၤလံၤန့ၣ်နီၤ တဲဒၣ်ပှၤလဲၤစှၤလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် Susan Smith အဂီၢ်လၢနီၤ အဝဲန့ၣ် ပှၤဒိဝဲဒၣ်နီၤ လၢပှၤဖီၣ်အီၤဆၢကတီၢ် ပှၤ arrest အီၤဆၢကတီၢ်နီၤ. ယကွၢ်န့ၣ်လီၤဂာ်လၢအဝဲနံၤကမှံအီၤဒီးလၢအကပၤတဘ့ၣ်န့ၣ် လၢအဃၣ်ဝဲဒၣ်မဲာ်သၣ်ကပၤတဘ့ၣ်န့ၣ်နီၤ. အဃိသတးန့ၣ် မၤသံအဖိလၢကျဲဒ်လဲၣ်န့ၣ် ဆိကမိၣ်တဘၣ်နီတစဲးဘၣ်နီၤ. တၢ်ခါအံၤန့ၣ် လၢအဝဲဖျီအသးမ့ၢ်နီၤ, လၢအဝၤ Davis န့ၣ် အဝဲဖျီအသးနီၤ. မ့ၢ်ဘၣ်တဲန့ၣ် ဒိၣ်တၢ်ဂ့ၤ အဒိၣ်တၢ်ဂ့ၤက့နီၤ. အသကိးတဲဝဲစ့ၢ်ကီးတဲဒၣ် အသကိးတဲဒၣ်လၢတဘျီန့ၣ် အဝဲတဲဝဲဒၣ်အသကိးလၢ သးဆိကမိၣ်မ့ၢ်နီၤ သးဖိမ့ၢ်တအိၣ်ဘၣ်န့ၣ်နီၤ သးတၢ်အိၣ်မူကမၤသးဒ်လဲၣ်မ့ၢ်နီၤ, အဝဲတဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ကတိၤကန့ၣ်တဘျီခီန့ၣ် ပတဲက့ၤမ့ၢ်နာ်က့ တမ့ၢ်လၢပတဲလၢ ပဘၣ်မၤသံပဖိဘၣ်မ့ၢ်ဧါနီၤ, ပတဲလီၤလၢ ဖိမ့ၢ်တအိၣ်ဒီးတၢ်အိၣ်မူဒ်ကလီၤဆီညါမ့ၢ်ဧါ, ဒ်န့ၣ်ဒ်ဝဲတဲဒ်တဲမ့ၢ်နီၤ. နာ်က့အဝဲဒ်န့ၣ်နီၤ မၤသံဝဲဒၣ်အဖိနီၤ, အသးဖးလီၤညါမ့ၢ်နီၤ. How could she do it နီၤ. အဃိသတးန့ၣ် နဆိကမိၣ်ပှၤကြၢးပျၢ်လီၤ တပျၢ်လီၤ ဆိကမိၣ်စၢ်ဝဲ It's happened in 1994 နီၤ, အကဲထီၣ်ဝဲဒၣ်လၢ 1994, အဝဲလီၤဘၣ်ဃိးအီၤဒ်န့ၣ်နီၤ, တၢ်စံၣ်ညီၣ်အီၤဒ်န့ၣ် ပှၤပာ်လီၤလၢ July 1995 ဖဲန့ၣ်နီၤ, ကဲထီၣ်ဝဲဒၣ်လၢလါအီးကထိဘၢၣ် 25 သီနီၤ, 1994 လၢအဝဲလဲၤနီၣ်ပျၢ်လီၤဝဲဒၣ်အကါလၢထံကျါနီၤ, ပာ်ဒီးအဖိခံဂၤ လီၤသးကညီၤထဲလဲၣ်နီၤ, ဆိကမိၣ်စၢ်ကွၢ်နီၤ, အအိၣ်လၢကါလီၢ်ခံနီၤ, သးဘၣ်ဒိညါဖိသၣ်ခံဂၤ. Yeah, it's a long time. It's a long time နာ်က့အကဲဝဲဒၣ် case လၢပကတဲတၢ်လဲၣ်နီၤ, အ shoot ဝဲ ပကတဲတၢ်အဟူထီၣ်သးလီၤမ့ၢ်နီၤ, documentary အဃိသတးန့ၣ် Okay နီၤ, တၢ်ဘျုးကိးဂၤဒဲးနီၤ, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. Susan Smith အဂီၤလၢခဲအံၤန့ၣ် အိၣ်ဒံးအဘၣ်ယၤ, ဘၣ်ဒီးတဘၣ်ဃု လၢအံၤ ခဲအံၤန့ၣ် အဝဲဒိၣ်တၢ်ဒ်အံၤမး, အသးပှၢ်ဒီးဖးဒိၣ်ညါလံ, တၢ်အိၣ်ဖျဲၣ်ဝဲဒၣ်လၢ 1900 ကနၣ်စၢ်, 1971 မ့ၢ်နီၤ, အိၣ်ဖျဲၣ်ဝဲဒၣ် September 26 သီ 1971 မ့ၢ်နီၤ. အဃိန့ၣ် ကလၤဝါသ့ၣ်တမံၤန့ၣ်နီၤ, အမ့ၢ်မၤသံမၤဂီၤဒၣ်န့ၣ် ပှၤတဲလၢအခိၣ်နူာ်တမၤတၢ်ဘၣ်မနုၤမတၤ, မၤသံယၤဘၣ် ပှၤအၢပှၤသီ ပှၤအၢပှၤသီလီၤ ခိၣ်နူာ်မၤတၢ်တမၤတၢ် အဝဲန့ၣ် no excuse မ့ၢ်နီၤ, ယအဲၣ်ဒိးစံးတၢ်န့ၣ်နီၤ, no excuse. I know နီၤ, အဖိသ့ၣ်လီၤ လီၤ ဒိၣ်တၢ်လီၤအဲၣ်ဒိၣ်မး လီၤသးကညီၤအံၤ. Okay, good night everyone နီၤ, ကအိၣ်ဘှံးအိၣ်သါလီၤနီၤ, နၤလၢအဂ့ၤ, bye bye.